မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Your Best Life Now အဆၢဒိၣ် 24 လၢအမ့ၢ်ဝဲဒၣ် သန့ၤနသးလၢယွၤ ဖဲတၢ်အိၣ်မူအခီပညီတအိၣ်ဖျါဝဲအခါ, သန့ၤနသးလၢယွၤ ဖဲတၢ်အိၣ်မူအခီပညီတအိၣ်ဖျါဝဲအခါ, Trusting God when life doesn't make sense. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မုၢ်မဆါတနံၤအံၤ ပအိၣ်မူဘၣ်လၢထံတဘ့ၣ်ကီၢ်တဘ့ၣ်အပူၤ, ပတၢ်အိၣ်မူအခီပညီတအိၣ်ဘၣ်. အိၣ်ဒၣ်တၢ်ကီတၢ်ခဲ, တၢ်တမံၤတစၢ်, တၢ်မၤအၢမၤသီ, တၢ်မၤနးမၤဖှီၣ်, တၢ်ဃ့ၢ်မှံဟးဖျိး, ဖိဒံဖိသၣ်တဖၣ် တၢ်မၤလိမၤဒိး, သူၣ်ဘီၣ်သးစၢ်တဖၣ် အတၢ်ဖံးတၢ်မၤအဂီၢ်, ဒီးပဝဲကသံၣ်ကသီ, တၢ်အိၣ်ဘံၣ်အိၣ်ဘၢ, ဒီးအိၣ်ထဲတၢ်ကီတၢ်ခဲ, တၢ်ပှ့ၤထီၣ်တၢ်ကလံၤထီၣ်, ဘၣ်ဆၣ်က့န့ၣ်ဒီး ပကဘၣ်နာ်ဒၣ်ကစၢ်ယွၤလီၤ. Trusting God when life doesn't make sense အံၤန့ၣ်လီၤ. အဃိသတးဒီးကစၢ်ယွၤကွၢ်က့ၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ, လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢပစံးန့ၢ်အီၤန့ၣ်မ့ၢ်ဒၣ် လံာ် 1 ၡမူၤအ့လး အဆၢဒိၣ် 17 အဆၢဖိ 37 လီၤ. ယွၤလၢအမၤပူၤဖျဲးယၤဒီးခ့ယုၢ်အစု, ဒီးတၢ်သူအစုန့ၣ်, ကမၤပူၤဖျဲးယၤဒီးပှၤဖလံးစတံးဖိတဂၤန့ၣ်အစုပူၤလီၤ. ဒီးစီၤစီလူးစံးဝဲဒၣ်, လဲၤတၢ်, ဒီးမ်ယွၤအိၣ်ဒီးနၤတက့ၢ်. အခီပညီန့ၣ် တၢ်အိၣ်မူအပူၤန့ၣ် အိၣ်ဒီးတၢ်ကီတၢ်ခဲ, တၢ်တမံၤတံာ်တာ် အကလုာ်ကလုာ်မျိုးမျိုးလီၤ. စီၤဒၤဝံး အခီပညီန့ၣ် life doesn't make sense လီၤ. အဝဲဒၣ်ဘၣ်ကွၢ်သိဖိ ဒ်ပှၤအိၣ်လၢဟံၣ်လၢဃီ, ဒီးဘၣ်ဖံးတၢ်မၤတၢ်မုၢ်ဆ့ၣ်မုၢ်ဂီၤ, တနံၤတနံၤဒီး လီၤလၢပျီညါပူၤ ဒီးသိတဖၣ်လီၤ. အခီပညီန့ၣ်ဒီး လဲၤဆူတၢ်ဒုးအပျီ, ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ် သူၣ်ဝဲဖးဃူအီၤ, ဒီးဒ်န့ၣ်အသိးဒီး အဝဲတဲလၢကဒုးတၢ်, ဒီးအခီပညီန့ၣ် ပှၤတနာ်န့ၢ်အီၤနီတဂၤ, ဒီးအခီပညီန့ၣ် စီၤလိၤစီၤပၤတနာ်အီၤ, သုးဖိသုးဖိအီၤတနာ်အီၤ, ဒီးစီၤပၤစီၤစီလူးစၢ်မီန့ၣ် တနာ်အီၤ, ဘၣ်ဆၣ်က့န့ၣ်ဒီး တၢ်အိၣ်မူန့ၣ်န့ၣ် မ့ၢ်တအိၣ်ဖျါအိၣ်ဒီးအခီပညီ လၢပှၤဂုၤပှၤဂၤအမဲာ်ညါဘၣ်ဆၣ်က့န့ၣ်ဒီး အဝဲဒၣ် trusting God လီၤ. When life doesn't make sense အံၤန့ၣ်လီၤ. အဃိသတးန့ၣ်န့ၣ်ဒီး အဝဲတဲဒၣ်လၢ ကစၢ်ယွၤကအိၣ်ဒီးယၤ, ကစၢ်ယွၤကမၤပူၤဖျဲးယၤ, လၢပှၤဖလံးစတံးဖိလၢတသ့ၣ်ညါယွၤ, အဝဲဃုပျၢ်တထါတဂၤအစုပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ဖဲ အခီပညီန့ၣ်န့ၣ် ပှၤလုၢ်တၢ်အဒိၣ် အဝဲသ့ၣ်တဖၣ်န့ၣ် အသူၣ်က့သးပှၢ်အခ့ခါဆၢကတီၢ်, အခ့ခါဆၢကတီၢ်န့ၣ် life doesn't make sense လီၤ. နဖိကအိၣ်က့ၤအဂီၢ်န့ၣ် ဘၣ်ဆၣ်က့န့ၣ်ဒီး ကစၢ်ယွၤတဲအီၤလၢတၢ်အံၤန့ၣ် ကမၤအသး, အဃိသတးပဘၣ်နာ်န့ၢ်ကစၢ်ယွၤလၢပတၢ်အိၣ်မူအပူၤအံၤန့ၣ်လီၤ. ဖဲအံၤန့ၣ် ဟ့ၣ်ဒံးဃာ်ဝဲတၢ်အဒိဖိတခါ, တၢ်အဒိဖိန့ၣ်န့ၣ် အပၢ်န့ၣ် အ John Austin န့ၣ်လီၤ. John Austin ဒီးအဖိခွါန့ၣ် Joel Osteen, John Osteen န့ၣ်န့ၣ် အဝဲအိၣ်ဒီးအဖိမုၣ်ဖိတဂၤ, အဖိမုၣ်ဖိန့ၣ်န့ၣ် မၤသးဒ်အခိၣ်နူာ်အထူၣ်အဂံၢ်စၢ်ဘါစၢ်, ဒီး အခီပညီန့ၣ် တၢ်အံၤန့ၣ်န့ၣ် ဘျါက့ၤတသ့လၢၤဘၣ်. အခီပညီန့ၣ်န့ၣ် ကမ့ၢ်တၢ်ဒ်အံၤအသိးလၢအတၢ်အိၣ်မူဒီတစိၤညါ အခိၣ်နူာ်ဂံၢ်စၢ်ဘါစၢ်လီၤ. အဃိသတးန့ၣ်န့ၣ်ဒီး မိၢ်ပၢ်သ့ၣ်တဖၣ်ဆိ ဘၣ်မနုၤအဃိတၢ်အံၤဟဲဘၣ်ပှၤလဲၣ်. အခီပညီန့ၣ် ဘၣ်မနုၤအဃိသတးဒီး ဘၣ်ယဖိမုၣ်တၢ်ဒ်အံၤအသိးလဲၣ်. ဒီးလၢခံန့ၣ် အဝဲဒၣ် ပှၤသရၣ်လၢ John Osteen န့ၣ် အဝဲစံၣ်တဲၤတဲလီၤက့ၤတၢ် ဒီးယပၢ်စးထီၣ်မၤလိ အဝဲန့ၣ် Joel Osteen တဲဒၣ် ယပၢ်စးထီၣ်မၤလိလံာ်စီဆှံဒီးစံၣ်တဲၤတဲလီၤတၢ်ကစီၣ်တဖၣ်လၢ အပှဲၤဒီးတၢ်မုၢ်လၢ်တၢ်မၤဘျါဒီးတၢ်အိၣ်မူလၢအမၤနၢၤတၢ်တဖၣ်လီၤ. အဝဲစးထီၣ်စံၣ်တဲၤတဲလီၤတၢ် ဒီးလၢအဝဲအတၢ်ဂဲၤလိာ်အတၢ်စူၢ်တၢ်နာ် အပူၤဒီးအခီပညီကသံၣ်သရၣ်ယဲအတၢ်အံးထွဲကွၢ်ထွဲန့ၣ်ဒီး လၢခံအံၤန့ၣ် Lisa န့ၣ် အဝဲဘျါက့ၤလီၤ. အဖိမုၣ်ဖိန့ၣ် ဘျါက့ၤဝဲလီၤ. When life doesn't make sense အမဲာ်ညါန့ၣ် တၢ်ကီတၢ်ခဲတၢ်ဆူးတၢ်ဆါသ့ၣ်တဖၣ်အိၣ်လၢပဂီၢ်, အဝဲအံၤန့ၣ် ပကမၤနၢၤတၢ်ဒ်လဲၣ်. ဘၣ်ဆၣ်က့န့ၣ်ဒီး အိၣ်ဒၣ်ပဘၣ်နာ်ကစၢ်ယွၤလၢလၢာ်ဆ့ဆ့န့ၣ်လီၤ. ဒီးတၢ်မၤလိတၢတမံၤ two kinds of faith တၢ်နာ်န့ၣ်အိၣ်ဝဲခံကလုာ်လီၤ. အခီပညီန့ၣ် ဝဲပတဲလၢ တၢ်နာ်တခီတၢ်မၤတခီန့ၣ်လီၤ. အခီပညီန့ၣ် ဒ်စီၤပီလူးတဲန့ၣ် ဒုးနဲၣ်ယၤလၢနတၢ်နာ်တက့ၢ်. အခီပညီအိၣ်ဒီးတၢ်နာ်, တၢ်နာ်န့ၣ်ကဘၣ်အိၣ်ဒီးတၢ်မၤ, ဒီးဖဲအံၤန့ၣ်န့ၣ် အဝဲတဲဒၣ်လၢတၢ်နာ်န့ၣ်ခံကလုာ်လီၤ. တၢ်နာ်တၢတခါန့ၣ်မ့ၢ်ဝဲဒၣ် တၢ်နာ်လၢအမၤပူၤဖျဲးတၢ်, ဒီးခံခါတခါန့ၣ်မ့ၢ်တၢ်နာ်လၢအမၤဂၢၢ်မၤကျၢၤတၢ်လီၤ. တၢ်နာ်လၢအမၤပူၤမၤဖျဲးတၢ်န့ၣ် စီၤယိၤ စီၤအၤဘြၤဟၣ် အဝဲလဲၤလုၢ်ထီၣ်အဖိခွါန့ၣ်န့ၣ် အဖိခွါန့ၣ်ကဘၣ်သံလီၤ, နာ်လီၤ, အဝဲကသံလီၤ. ဘၣ်ဆၣ်က့အီၤန့ၣ်န့ၣ် သိဖိတဒုန့ၣ် အနၢၤဘၣ်ဘျးဒီးအဝဲအီၤန့ၣ်န့ၣ် အဖိဝဲန့ၣ်အသးသမူန့ၣ်န့ၣ် အခီပညီန့ၣ် ပူၤဖျဲးဝဲလီၤ. အဃိသတး တၢ်နာ်လၢအမၤပူၤဖျဲးတၢ်, ဒီးတၢ်နာ်လၢ ခံမံၤတမံၤ တၢ်နာ်လၢအမၤဂၢၢ်မၤကျၢၤတၢ်, လၢတၢ်န့ၣ်အဃိသတး စီၤအၤဘြၤဟၣ် အတၢ်နာ်ကစၢ်ယွၤန့ၣ်န့ၣ် ဂၢၢ်ဝဲကျၢၤဝဲ, တဘျီတခီၣ်ဒုဒီး အခီပညီန့ၣ် တပူၤဖျဲးဧၢ, တပူၤဖျဲးဧၢ, ဘၣ်ဆၣ်က့န့ၣ်ဒီး မၤဂၢၢ်မၤကျၢၤက့ၤ, ပအိၣ်ဒီး ဖိဒိၣ်စၢ်လံၤသ့ၣ်တဖၣ် တနီၤနီၤဘၣ်ဆူးဘၣ်ဆါဘါထုကဖၣ်လီၤ, ဘါထုကဖၣ်, ဘၣ်ဆၣ်က့အီၤန့ၣ်ဒီး ကစၢ်ယွၤကိးက့ၤအသးသမူလီၤ. ဘၣ်ဆၣ်က့န့ၣ်ဒီး ပတၢ်နာ်ကစၢ်ယွၤန့ၣ် တဟးဂီၤဘၣ်. တၢ်နာ်မ့ၢ်တပူၤဖျဲးဘၣ်ဆၣ်က့န့ၣ် ဂၢၢ်ဝဲကျၢၤဝဲ, မ့ၢ်တဂၢၢ်ဝဲကျၢၤဝဲ ဒီးပူၤဖျဲးဝဲခံမံၤလိာ်စ့ၢ်ကီးန့ၣ် သ့ဝဲဒၣ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် a willing heart, သးလၢအအိၣ်ဒီးတၢ်သးဆူၣ်, သးလၢအအိၣ်ဒီးတၢ်သးဆူၣ်, အခီပညီန့ၣ်န့ၣ် John Austin အီၤန့ၣ်န့ၣ် အဝဲဒၣ် အသူၣ်က့သးပှၢ်ထီၣ် ဒီးသ့ၣ်ညါလီၤ. အဝဲကွၢ်တၢ်အိၣ်ဖှိၣ်ဒီးစံၣ်တဲၤတဲလီၤတၢ်ဆူမဲာ်ညါ ယံာ်တကဲလၢၤဘၣ်. တၢ်ဆူးတၢ်ဆါစ့ၢ်ကီး မၤတံာ်တာ်အီၤဒီး လၢခံဒီး အဝဲဒၣ်မၢဝဲဒၣ်အဖိခွါစံၣ်တဲၤတဲလီၤတၢ်, ဒီးမၢအဖိခွါစံၣ်တဲၤတဲလီၤတၢ်အခါန့ၣ် John Austin အမါစၢ် အဖိခွါအမိၢ်န့ၣ်နီၤ တြီဖိခွါန့ၣ်တမ့ၢ်ဒ်န့ၣ်ဘၣ်, တမ့ၢ်ပှၤလၢအကအိၣ်ဖျါလၢကမျၢၢ်စ့ၢ်အကျါဘၣ်. ဒီးအဖိခွါစၢ်တဲ ယတမၤဘၣ် ပၢ်ဧၢ, ယတမၤဘၣ်တၢ် ယတမၤ, ဘၣ်ဆၣ်က့အီၤန့ၣ်ဒီး အပၢ်အီၤန့ၣ် တဲအီၤသပှၢ်ပှၢ်လီၤ. နကဘၣ်မၤလီၤ. ဒီးလၢခံဒီးအဝဲဒၣ် အခီပညီန့ၣ် အၢၣ်လီၤအပၢ်, ဒီးလၢခံဒီးမၤဝဲ, ဒီးတၢ်နာ်အဂံၢ်အဘါန့ၣ် အိၣ်တၢ်သးဆူၣ်အပူၤန့ၣ်ဒီး တၢ်သးဆူၣ်အပူၤန့ၣ်ဒီး အဝဲအံၤန့ၣ်န့ၣ် အဝဲကဲထီၣ်က့ၤ ပှၤကွၢ်က့ၤ Saddleback အတၢ်အိၣ်ဖှိၣ်န့ၣ်နီၤ, Saddleback အတၢ်အိၣ်ဖှိၣ်ဒုဒီး မုၢ်မဆါတနံၤအံၤဒုဒီး အခီပညီန့ၣ်န့ၣ် တၢ်လီၤမုၢ်လီၤဖးဒုဒီးအိၣ်န့ၣ်နီၤ, ဘၣ်ဆၣ်က့န့ၣ်ဒီး လၢအကတီၢ်ဒၣ်ဝဲန့ၣ်န့ၣ် ပကြၢးမၤလိတၢ်လၢ အဂ့ၢ်သ့ၣ်တဖၣ်အိၣ်ဝဲ, ဖဲန့ၣ်ခဲအံၤဆၢကတီၢ်ဒီး အဝဲဒၣ် စးထီၣ်စံၣ်တဲၤတဲလီၤတၢ်, ပှၤကမျၢၢ်အိၣ်လၢအမဲာ်ညါ 8000, ပှၤကမျၢၢ်အိၣ်လၢအမဲာ်ညါ 8000, အဃိသတးန့ၣ် အဝဲတမ့ၢ်တၢ်လၢအညီဝဲဧိၤ, ဘၣ်ဆၣ်မ်န့ၣ်ဒီး လၢတၢ်သးဆူၣ်အပူၤန့ၣ်ဒီး အဝဲစးထီၣ်မၤက့ၤတၢ်ဒီး အခီပညီန့ၣ် အတၢ်ကစီၣ်ဆၢဒီး အတၢ်ကွဲးဆၢဒီးတုၤလီၤ ဆူပှၤဂီၢ်မုၢ်အါမးလၢတၢ်စူၢ်တၢ်နာ်အဂီၢ်အံၤလီၤ. ဒီးတၢ်မၤလိသၢမံၤတမံၤန့ၣ်န့ၣ် ယွၤအၢၣ်လီၤဝဲဒၣ်လၢအဝဲကလဲလိာ်နတၢ်တာ်တဖၣ် ဆူဃီသီတဖၣ် လၢတၢ်လဲၤထီၣ်လဲၤထီအဂီၢ်န့ၣ်လီၤ. တၢ်လၢအတာ်ပှၤသ့ၣ်တဖၣ်န့ၣ် မ့ၢ်တၢ်လၢအကမၤဟးဂီၤပှၤလီၤ. ဘၣ်ဆၣ်က့ကစၢ်ယွၤအိၣ်ဒီးအတၢ်အၢၣ်လီၤ ယွၤအိၣ်ဒီးအတၢ်အၢၣ်လီၤ လၢကလဲလိာ်က့ၤနတၢ်တာ်တဖၣ် ဆူနဃီသွါတဖၣ် လၢတၢ်လဲၤထီၣ်လဲၤထီအဂီၢ်လီၤ. God has promised that He will turn your challenges into stepping stones for promotions. အဃိသတးန့ၣ်န့ၣ်ဒီး ပမၤလိတၢ်တကတီၢ်တကတီၢ် ပဖံးတၢ်မၤတၢ်တကတီၢ်တကတီၢ် တၢ်လၢအတာ်ပှၤသ့ၣ်တဖၣ်အိၣ်အါမး, အဝဲဆၢန့ၣ်န့ၣ် ကစၢ်ယွၤအၢၣ်လီၤဝဲဒၣ်လၢတၢ်လၢအတာ်ပှၤသ့ၣ်တဖၣ် ကကဲထီၣ်က့ၤ ပ stepping stones သ့ၣ်တဖၣ်လီၤ. မုၢ်မဆါတနံၤအံၤ ပသူၣ်က့သးပှၢ်ထီၣ် ပနုာ်ဃၢနၢ်ဃၢ တၢ်ဝဲတၢ်လၢအတာ်ပှၤလီၤ. အခီပညီ ပတၢ်အိၣ်ဆူၣ်အိၣ်ချ့ ပဆၢထၢၣ်က့ၤဒီး တမ့ၢ်တၢ်လၢအညီလၢၤ ဘၣ်ဆၣ်က့န့ၣ်ဒီး တၢ်ဝဲဆၢန့ၣ် တၢ်လၢအတာ်ပှၤ လၢကကဲထီၣ်က့ၤ ပ stepping stones သ့ၣ်တဖၣ် အခီပညီ ဒ်ပတဲလၢစီၤဒၤဝံးအသိးန့ၣ်ဒီး တၢ်လၢအတာ်အီၤန့ၣ်န့ၣ် အိၣ်ဒၣ်စီၤကၤလံယၤလီၤ. အတၢ်စူၢ်တၢ်နာ်အဝဲဆၢန့ၣ်ကဲထီၣ်က့ၤ stepping stones သ့ၣ်တဖၣ် လၢအကကဲထီၣ်စီၤပၤဖးဒိၣ်တဂၤအံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် တၢ်နးတၢ်ဖှီၣ်အတၢ်မၤကွၢ်တဖၣ်အံၤ အါတက့ၢ်ဆီၣ်ထီၣ်ပှၤဆူ အတၢ်စီဆှံအတၢ်ပညိၣ် တုၤအိၣ်န့ၣ်လီၤ. ဆူအတၢ်စီဆှံအတၢ်ပညိၣ်တုၤအိၣ်အဂီၢ်အံၤန့ၣ်လီၤ. Adversity often pushes us into our divine destiny အဝဲစ့ၢ်တၢ်လၢအထီဒါပှၤစ့ၢ် ဆီၣ်ထီၣ်ပှၤ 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 ဒ်သိးပကတုၤအိၣ်ဝဲဒၣ်ဆူ ယွၤအတၢ်တိာ်ပာ် ယွၤအတၢ်စီတၢ်ဆှံအတၢ်တိာ်ပာ် ပမ့ၢ်တလီၤဘျၢကွံာ် လၢတၢ်နးတၢ်ဖှီၣ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤအဃိသတးန့ၣ်ဒီး ပထီၣ်ဖီထီၣ်တဆီတဆီတဆီဆူယွၤအတၢ်တိာ်ပာ် အတၢ်မုၢ်လၢ် လၢပဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပအိၣ်ဒီးတၢ်မၤကွၢ်သ့ၣ်တဖၣ်ဒီးပဘၣ်အိၣ်ဒီးတၢ်နာ်လီၤ. တၢ်လၢအမၤဟ့ၣ်ပှၤတၢ်မၤနၢၤန့ၣ်အိၣ်ဒၣ်တၢ်နာ်သ့ၣ်, လၢတၢ်န့ၣ်အဃိကစၢ်ယွၤကဆိၣ်ဂ့ၤက့ၤပှၤ, ပကအိၣ်ဒီးတၢ်နာ်လၢအကမၤပူၤဖျဲးတၢ်, ပကအိၣ်ဒီးတၢ်နာ်လၢအကမၤဂၢၢ်မၤကျၢၤက့ၤပတၢ်အိၣ်မူ, လၢပကအိၣ်မူလၢကစၢ်ယွၤအပူၤတီတီလိၤလိၤ ကသ့ဒၣ်ဝဲန့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤ ဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိအတၢ်နာ် ကဆူၣ်ထီၣ်လၢတၢ်ကီတၢ်ခဲ ဒ်သိးကတုၤအိၣ်ယွၤအတၢ်တိာ် လၢပဂီၢ်လၢထံတဘ့ၣ်ကီၢ်တဘ့ၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.